မ့ၢ်ဝဲဒၣ်ဟါလၢအဂ့ၤ, နၤလၢအဂ့ၤ, အဃိသတးန့ၣ် တၢ်ဆၢကတီၢ်လၢအဂ့ၤကိးဂၤဒဲး စံးဘျုးစံးဖှိၣ်ဘၣ်ကစၢ်ယွၤဒိၣ်မးလၢစိၤဆၢကတီၢ်ပဝဲတသီဘၣ်တသီနီၢ် ခဲအံၤ ပချုးန့ၢ်ကဒီးပဝဲ မုၢ်နံၤဃံလၤသီတနံၤ လၢပကရ့လိာ်ဘၣ်သးဒီးကစၢ်ယွၤ ပစးထီၣ်ဘၣ် ပတၢ်အိၣ်မူဒီးကစၢ်ယွၤဒ်အံၤအဃိန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ ယအဲၣ်ဒိးဟ့ၣ်ခီဟ့ၣ်နီၤ ဟ့ၣ်ဂံၢ်ဟ့ၣ်ဘါဒုးသ့ၣ်နီၣ်ထီၣ် ယွၤအပှၤဂီၢ်မုၢ်သ့ၣ်တဖၣ် ပမ့ၢ်တၢ်ဂ့ၢ်န့ၣ် မ့ၢ်ဝဲဒၣ်လၢ ပကဘၣ်သ့ၣ်ညါလီၤက့ၤပသးလၢပတၢ်အိၣ်မူအပူၤန့ၣ်လီၤ. ပမ့ၢ်ကွၢ်က့ၤနီၢ် ပဝဲသ့ၣ်တဖၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ကစၢ်ယွၤအဖိလံၤကိးဂၤဒဲးန့ၣ်နီၢ် ပတၢ်အိၣ်မူအတၢ်လဲၤတၢ်ကွၢ်ဆၢၣ်မဲာ်န့ၣ် ကအိၣ်ဝဲဒၣ်တဂၤတမံၤတဂၤတမျိုး လၢအကျါန့ၣ်န့ၣ် ပတၢ်လဲၤပူၤအံၤစ့ၢ်ကီးန့ၣ် ပကအိၣ်ဒီးတၢ်ဂံၢ်စၢ်ဘါစၢ်သ့ၣ်တဖၣ်ကအိၣ်ဝဲဒၣ်န့ၣ်လီၤ. အဃိသတးလၢတၢ်ဂံၢ်စၢ်ဘါစၢ်သ့ၣ်တဖၣ်အိၣ်ဒံးအဃိ တၢ်လီၤတူာ်လီၤကာ်သ့ၣ်တဖၣ်အဃိသတးန့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်ဘီက့ၤအီၤ ဆီတလဲက့ၤအီၤ ပီၢ်ယၢ်လီၤက့ၤအီၤန့ၣ် ပီၢ်ယၢ်လီၤက့ၤပသးန့ၣ် အလီၢ်အိၣ်ဝဲဒၣ်န့ၣ်လီၤ. ဒီးတၢ်လၢပကဘၣ်မၤအီၤအံၤန့ၣ် မ့ၢ်စ့ၢ်ကီး ကစၢ်ယွၤအတၢ်ဘၣ်အသးန့ၣ် ပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သးနီၢ် ပကဘၣ်သ့ၣ်ညါဝဲဒၣ်န့ၣ်လီၤ. ဒီးပမ့ၢ်ကွၢ်မ့ၢ်ကလၢ ပပသရၣ်ဖးထီၣ်လံာ်စီဆှံစ့ၢ်ကီး ပကဘၣ်သ့ၣ်ညါလီၤက့ၤပသး ပကဘၣ်ဆီတလဲပသးန့ၣ် လံာ်စီဆှံတတီၤအံၤစ့ၢ်ကီး ပာ်ဖျါစ့ၢ်ကီးန့ၢ်ပှၤန့ၣ်လီၤ. အဃိသတးန့ၣ်န့ၣ် ပတၢ်အိၣ်မူအပူၤန့ၣ် ပမ့ၢ်အဲၣ်ဒိးတၢ်လဲလိာ်သးနီၢ်နီၢ်န့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်စးထီၣ် ဆီတလဲပသး စးထီၣ်လၢပနီၢ်ခိနီၢ်ကစၢ် ပတၢ်ဟူးတၢ်ဂဲၤ ပတၢ်ပာ်သူၣ်ပာ်သး အဝဲအံၤန့ၣ်န့ၣ် အလီၢ်အိၣ်လၢပကဘၣ်ဆီတလဲအီၤ ပာ်သူၣ်ပာ်သးအီၤ ဒီးပတၢ်ဆိကမိၣ်အကျိၤအကျဲသ့ၣ်တဖၣ်စ့ၢ်ကီးန့ၣ် အလီၢ်အိၣ်လၢပကဘၣ်ဆီတလဲအီၤန့ၣ်လီၤ. ရိမ့ၤအဆၢဒိၣ် 12 အဆၢဖိ 2 စ့ၢ်ကီးတဲပှၤန့ၣ်လီၤ. ယကဖးကဒီးတဘျီ, ဒီးသုတအိၣ်ဒီးပှၤအံၤတဃၣ်ဖိအက့ၢ်အဂီၤတဂ့ၤ. မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးသီ, ဒ်သိးသုကမၤဒီးတၢ်လၢပဂ့ၤအဲၣ်ဒိးဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ်တက့ၢ်. လံာ်စီဆှံတဆၢအံၤစ့ၢ်ကီး ဟ့ၣ်ဒုးသ့ၣ်ညါစ့ၢ်ကီးပှၤန့ၣ်လီၤ. ဘၣ်ထွဲဒီးတၢ်ဆီတလဲသးအက့ၢ်အဂီၤန့ၣ် မ့ၢ်တၢ်ဒ်လဲၣ်တကလုာ်, ကဘၣ်မ့ၢ်တၢ်ဒ်လဲၣ်တကလုာ်န့ၣ် ပမ့ၢ်ဟ့ၣ်တၢ်အဒိလၢ သံမုၢ်ပှီၤ ဘၣ်ဖးတခါမ့ၢ်နီၤ, သံမုၢ်ပှီၤလၢအအိၣ်လၢအဒၢပူၤ လၢအဝဲအတၢ်ဆီတလဲအက့ၤအသးဆူအကဲထီၣ်ဝဲဒၣ်စီၤကပ့ၤတဘ့ၣ်, ပကထံၣ်ဘၣ်လီၤ. တချုးလၢအကဲထီၣ်စီၤကပ့ၤဒ်န့ၣ် အဝဲဘၣ်အိၣ်ဒၣ်လီၤလၢအဒၢပူၤ ဒ်သံမုၢ်ပှီၤတဘိအသိးနီၤ, ဝံၤမးဒီးအဝဲကဘၣ်ဟးထီၣ်ဝဲဒၣ်, ကဘၣ်ဟးထီၣ်လၢတၢ်ချၢ ဒ်သိးကကဲထီၣ်ဝဲဒၣ် စီၤကပ့ၤအဂီၢ်န့ၣ်လီၤ. ပကထံၣ်ဘၣ်ပဝဲ အဃိသတးန့ၣ်န့ၣ် ပမ့ၢ်ကွၢ်က့ၤအဝဲသံမုၢ်ပှီၤတဘိမ့ၢ်နီၤ လၢအအိၣ်လၢအဒၢပူၤန့ၣ်န့ၣ် အတၢ်ဟဲထီၣ်ထီၣ်လၢအဒၢပူၤန့ၣ် ပတထံၣ်လၢအမ့ၢ်ဝဲဒၣ်သံမုၢ်ပှီၤလၢအဟဲဒိၣ်ထီၣ်တဘိဘၣ်, သံမုၢ်ပှီၤအသီတကလုာ်အီၤဘၣ်. အဝဲဟဲကဲထီၣ်လၢစီၤကပ့ၤလၢအလီၤဆီဒီးသံမုၢ်ပှီၤန့ၣ်လီၤ. အဃိသတးန့ၣ်န့ၣ် ပကထံၣ်ဘၣ်ဖဲ တၢ်ဆီတလဲအံၤန့ၣ် တမ့ၢ်သံမုၢ်ပှီၤအတၢ်ဟဲဒိၣ်ထီၣ်ဘၣ်. လၢကျီကျီန့ၣ်တဲလၢ improvement တမ့ၢ်လၢသံမုၢ်ပှီၤဒီးဟဲကဲထီၣ်သံမုၢ်ပှီၤအဒိၣ်ဘၣ်. မ့မ့ၢ်တခီန့ၣ် တၢ်ဆီတလဲအံၤန့ၣ် မ့ၢ်ဝဲတၢ်ဘၣ်ဃးဒီး တၢ်မိၢ်ပှၢ်အက့ၢ်အဂီၤအတၢ်ဆီတလဲ, တၢ်မိၢ်ပှၢ် သံမုၢ်ပှီၤန့ၣ် ကဲထီၣ်လၢစီၤကပ့ၤ, တၢ်မိၢ်ပှၢ်အတၢ်ဆီတလဲ, ကိးဒၣ်လၢ radical transformation, radical transformation. ဒီးတၢ်ဆီတလဲဝဲအံၤန့ၣ် မ့ၢ်ဒၣ်ပဟ့ၣ်တၢ်အဒိလၢပကဘၣ်ဆီတလဲပသးအဂ့ၢ်နီၤ. တၢ်ဆီတလဲအံၤန့ၣ် ပှၤမၤသ့န့ၣ် အိၣ်ဒၣ်လီၤ ကစၢ်ယွၤတဂၤဧိၤန့ၣ်လီၤ. ဒီးတၢ်မိၢ်ပှၢ်အတၢ်ဆီတလဲအံၤစ့ၢ်ကီးန့ၣ် မ့ၢ်တၢ်လၢကစၢ်ယွၤန့ၣ် အဲၣ်ဒိးဝဲဒၣ်လၢပဝဲသ့ၣ်တဖၣ် ပကဘၣ်ဆီတလဲပသး လၢပတၢ်အိၣ်မူအလီၢ်လံၤ လၢပတၢ်အိၣ်မူလၢအတဘၣ်ယွၤအသးသ့ၣ်တဖၣ်အပူၤန့ၣ်လီၤ. ပကစၢ်ဒၣ်ပဝဲန့ၣ် ဒ်သံမုၢ်ပှီၤတဘိအသိးနီၤ ပထူလံာ်ထီၣ်ဝဲဒၣ် သ့ၣ်လၣ်အူ, ပမၤသ့, ဘၣ်ဆၣ်သနာ်က့န့ၣ် ပကမၤန့ၢ်တၢ်အိၣ်မူအသီတခါဒ်န့ၣ် ပဝဲသ့ၣ်တဖၣ် ပမၤတသ့ဘၣ်, ပဆီတလဲပသးတသ့ဘၣ်. ဒ်သိးမုၢ်ကပတဲလီၤ ပှၤမၤသ့န့ၣ် မ့ၢ်ဒၣ်ကစၢ်ယွၤန့ၣ်လီၤ. ဒီးဒ်န့ၣ်အသိးန့ၣ် ကစၢ်ယွၤဆီတလဲက့ၤ မၤသီထီၣ်က့ၤ မ့ၢ်ကလၢပအဲၣ်ဒိးလဲလိာ်ပတၢ်ပာ်သူၣ်ပာ်သး ပတၢ်အိၣ်မူသကဲးပဝး အဝဲအံၤန့ၣ်စ့ၢ်ကီး ပှၤမၤသ့စ့ၢ်ကီးန့ၣ် မ့ၢ်ဒၣ်လီၤကစၢ်ယွၤန့ၣ်လီၤ. အ့းဖ့းစူးအဆၢဒိၣ် 4 ဆၢဖိ 22 တုၤလၢ 24 န့ၣ် တဲဝဲဒၣ်, ဒ်သိးသုကဘ့ၣ်လီၤကွံာ် သုနီၢ်လီၢ်လံၤဘၣ်ဃးဒီး သုတၢ်မၤလၢပျၢၤလၢအအုၣ်သံဝဲဒ် တၢ်လီတၢ်ဝ့ၤအတၢ်သးကွံအသိးန့ၣ်, ဒီးဒ်သိးသုကကဲထီၣ်ပှၤအသီလၢသးအတၢ်ဆိကမိၣ်, ဒီးကူထီၣ်သိးထီၣ်သုနီၢ်သီတ့အသးလၢတၢ်လီၤဂာ်ယွၤအသိး လၢတၢ်တီတၢ်လိၤဒီးတၢ်စီတၢ်ဆှံနီၢ်နီၢ်အပူၤလီၤ. ဖဲအံၤန့ၣ် ပကပာ်သူၣ်ပာ်သး လံာ်စီဆှံတဆၢအံၤစ့ၢ်ကီး တဲဝဲဒၣ်လၢ ပကထံၣ်ဘၣ်လၢ တၢ်ဘ့ၣ်လီၤကွံာ်တၢ်အလီၢ်လံၤဒီး တၢ်ကူထီၣ်သိးထီၣ်က့ၤတၢ်အသီအဂ့ၢ်န့ၣ်လီၤ. အဃိသတးန့ၣ် မ့ၢ်ကလံာ်စီဆှံတဲ သုးနီၣ်တ့ အသးအသီ, အဝဲန့ၣ်န့ၣ် အဝဲပာ်ဖျါဝဲဒ်န့ၣ် ကူထီၣ်သိးထီၣ် သုးနီၣ်သီတ့အသး. အဃိသတးန့ၣ် နီၣ်သီအံၤန့ၣ် မ့ၢ်တၢ်မနုၤလဲၣ်. ပဝဲသ့ၣ်တဖၣ်န့ၣ် ပကဘၣ်သ့ၣ်ညါလီၤ, ကဘၣ်မ့ၢ်ဝဲဒၣ် သးလၢအအိၣ်ဆူၣ်အိၣ်ချ့, သး, တၢ်ဆိကမိၣ်လၢအဂ့ၤ, တၢ်ပာ်သူၣ်ပာ်သးလၢအဂ့ၤ, တၢ်အိၣ်မူလၢအဘၣ်ယွၤအသးသ့ၣ်တဖၣ်န့ၣ်လီၤ. ဒီးတၢ်ပာ်သူၣ်ပာ်သး, သးဝဲအံၤန့ၣ်န့ၣ် မ့ၢ်ဝဲဒၣ် တၢ်သ့ၣ်ညါလီၤက့ၤတၢ်, ဒီးတၢ်ပာ်လီၤသးလၢ တၢ်လၢပတကြၢးမၤအီၤသ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်ပာ်တ့ၢ်ကွံာ်အီၤ, ပကဘၣ်ဆိကတီၢ်ကွံာ်အီၤ, ဒီးတၢ်လၢပကြၢးမၤအီၤသ့ၣ်တဖၣ်န့ၣ် ပကဘၣ်စးထီၣ်အီၤ, ပကဘၣ်မၤအီၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် နီၣ်သီတ့, နီၣ်သီတ့အသး လၢပဝဲသ့ၣ်တဖၣ် ပတၢ်အိၣ်မူဆူမဲာ်ညါလၢပကဘၣ်မၤန့ၣ်လီၤ. ပတဘၣ်ပာ်ဃာ်ဒၢဃာ် တၢ်ထံၣ်လၢအအၢ, တၢ်ပာ်သူၣ်ပာ်သးလၢအတဂ့ၤသ့ၣ်တဖၣ် အဝဲအံၤ, ဒီးဒ်န့ၣ်အသိးန့ၣ် တၢ်သူၣ်က့ၣ်သးကါ, တၢ်သးဆါပှၤဂၤ, တၢ်သ့ၣ်တဖၣ်အံၤ, တၢ်ပာ်သူၣ်ပာ်သးလၢအကဲထီၣ်တၢ်ကီတၢ်ခဲလၢပှၤဂၤသ့ၣ်တဖၣ်န့ၣ် ပတဘၣ်ပာ်ဃာ်လၢၤဘၣ်. ပဘၣ်ကွၢ်တၢ်ဒိကနၣ်တၢ်ထဲလၢအဂ့ၤ, ပကဘၣ်မၤတၢ်ထဲလၢအဂ့ၤ, ဒ်သိးအကဆှၢပှၤ အဃိန့ၣ် ပမ့ၢ်အဲၣ်ဒိးတၢ်အိၣ်မူလၢအသီန့ၣ် အလီၢ်အိၣ်လၢပကဘၣ်ပာ်တ့ၢ်ကွံာ်ဝဲဒၣ် တၢ်အိၣ်မူအလီၢ်လံၤန့ၣ်လီၤ. ပမ့ၢ်ဟ့ၣ်ကဒီးတၢ်အဒိန့ၣ် ဒ်သိးပဝဲသ့ၣ်တဖၣ် ပအဲၣ်ဒိးကူကၤ ပအီကံလၢအသီ, တၢ်ကူတၢ်ကၤလၢအသီလီၤ. မ်ပကလဲၤလၢဝ့ၢ်ပူၤ, ပကလဲၤလၢကျးပူၤ, လၢပကလဲၤပှ့ၤတၢ်အသီလီၤ. ဘၣ်ဆၣ်န့ၣ် ပကကၤအဂီၢ်န့ၣ် ပမ့ၢ်ဘ့ၣ်လီၤကွံာ်တၢ်အလီၢ်လံၤ, တၢ်ကူတၢ်ကၤလၢအလီၢ်လံၤမး, ဒီးပကၤထီၣ်က့ၤဝဲဒၣ် တၢ်ကူတၢ်ကၤအသီကသ့ဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် သးလၢအအိၣ်ဆူၣ်အိၣ်ချ့, ဒ်သိးမ့ၢ်ပကဲနီၣ်သီတ့, သးဝဲန့ၣ်န့ၣ် ကဘၣ်မ့ၢ်တၢ်ဒ်လဲၣ်န့ၣ် ဘၣ်တၢ်ပာ်ဖျါလၢတဲဒၣ် လၢ true spiritually, true emotionally, true mentally. ခီပညီန့ၣ် ယအဲၣ်ဒိးပာ်ဖျါလၢတဲဒၣ်လၢ နီၢ်ခိနီၢ်ညါအသးလၢအဂ့ၤ, ဒီးတၢ်သးဂဲၤလိာ်လၢအဂ့ၤ လၢအတီသ့ၣ်တဖၣ်န့ၣ် ကဘၣ်မ့ၢ်ဝဲဒၣ်သးဝဲန့ၣ်, တၢ်ဝဲန့ၣ်န့ၣ် ကဘၣ်မ့ၢ်တၢ်လၢအဆီတလဲလၢပဝဲသ့ၣ်တဖၣ် ပတၢ်အိၣ်မူအပူၤန့ၣ်လီၤ. ပမ့ၢ်ကွၢ်လၢအ့းဖ့းစူး အဆၢဒိၣ် 4 အဆၢဖိ 22 ဖဲန့ၣ်လီၤ. တဲဒၣ်လၢ ဘ့ၣ်လီၤကွံာ်သုနီၣ်လီၢ်လံၤဘၣ်ဃးဒီး သုတၢ်မၤလၢပျၢၤလၢအအုၣ်သံဝဲ သုနီၣ်လီၢ်လံၤ. အဃိသတးန့ၣ် တၢ်လၢနီၣ်လီၢ်လံၤန့ၣ်မ့ၢ်ဝဲဒၣ် တၢ်လၢပကဘၣ်သ့ၣ်ညါလၢ ဟ့ၣ်ဂံၢ်ဟ့ၣ်ဘါပှၤ, ဆှၢပှၤဒ်သိးလၢနီၣ်လီၢ်လံၤလၢအတဂ့ၤမ့ၢ်နီၤ, ဆှၢပှၤဒ်သိးလၢပဝဲသ့ၣ်တဖၣ် ပကတုၤလၢတၢ်ဟးဂီၤအကျဲ, ဟ့ၣ်ဂံၢ်ဟ့ၣ်ဘါပှၤ ဒ်သိး ပတၢ်ပညိၣ်တၢ်တိာ်ပာ်သ့ၣ်တဖၣ် သုတတုၤအဂီၢ် ကဟးဂီၤအဂီၢ်န့ၣ်လီၤ. အဃိသတးန့ၣ် ပလိၣ်ဘၣ် တၢ်ဂ့ၢ်သ့ၣ်တဖၣ်အံၤအဃိန့ၣ် ပဝဲသ့ၣ်တဖၣ် ပလိၣ်ဘၣ်တၢ်ပာ်သူၣ်ပာ်သး တၢ်ဟူးတၢ်ဂဲၤလၢအသီအဂ့ၤလၢပတၢ်အိၣ်မူအပူၤန့ၣ်လီၤ. ဒီးဒ်န့ၣ်အသိးလီၤ တၢ်ပာ်သူၣ်ပာ်သးလၢအတဂ့ၤသ့ၣ်တဖၣ်စ့ၢ်ကီးန့ၣ် ဘၣ်တၢ်ဒိလီၤလၢ diaper လၢပသ့ၣ်ညါဘၣ်လီၤ. ဟီၣ်ခိၣ်သးလၢအသူ diaper တခါန့ၣ်န့ၣ် အဝဲအံၤန့ၣ်န့ၣ် လၢအဆၢကတီၢ်အသိးန့ၣ် တၢ်တခါအံၤန့ၣ်န့ၣ် ပသူအီၤအဃိသတးန့ၣ်န့ၣ် အဆၢကတီၢ်အသိးန့ၣ်န့ၣ် ပကဘၣ်ဆီတလဲအီၤလီၤ. ပမ့ၢ်တဆီတလဲအီၤဒ်န့ၣ် ပသ့ၣ်ညါဘၣ်လီၤ ကနၢဝဲဒၣ် ဒီးတမ့ၢ်တၢ်အဂ့ၤဘၣ်လၢတၢ်အိၣ်ဆူၣ်အိၣ်ချ့အဂီၢ်စ့ၢ်ကီးဘၣ်. အဃိသတးန့ၣ် ပမ့ၢ်ပာ်တ့ၢ်ကွံာ် ပတၢ်အဲၣ်လီၤသး ပတၢ်ပာ်သးလီၤလံၤတဖၣ်မးဒီး ပဝဲသ့ၣ်တဖၣ်န့ၣ် ပကမ့ၢ်ပှၤလၢအသီ ပှၤလၢအတီအလိၤ ပှၤလၢအစီဆှံ ဒ်အမ့ၢ်ဝဲဒၣ်ကစၢ်ယွၤအဖိအလံၤ တံၢ်နီၢ်လၢကစၢ်ယွၤတ့လီၤပာ်လီၤဝဲအသိးန့ၣ်လီၤ. အဃိန့ၣ် ပကဆိကမိၣ်က့ၤ ပဝဲသ့ၣ်တဖၣ်လၢပတၢ်အိၣ်မူအပူၤန့ၣ် မ့ၢ်ပလိၣ်ဘၣ်ဂီၤ တၢ်မနုၤလၢပကဘၣ်ဆီတလဲပသးသ့ၣ်တဖၣ်လဲၣ်. ဒီးပကသ့ၣ်နီၣ်ထီၣ်က့ၤ ပကသ့ၣ်နီၣ်ထီၣ်က့ၤ တၢ်အိၣ်မူလၢအဆီတလဲအသးန့ၣ် စးထီၣ်အသးလၢ တၢ်ဆီတလဲက့ၤ ပတၢ်ပာ်သူၣ်ပာ်သး ပတၢ်ဆိကမိၣ်သ့ၣ်တဖၣ်အံၤန့ၣ်လီၤ. အဃိသတးန့ၣ် ပကဘၣ်ဘ့ၣ်လီၤကွံာ် တၢ်ကူတၢ်သိးလၢအလီၢ်လံၤ ဒီးသိးထီၣ်က့ၤတၢ်အသီတက့ၢ်. Take off the old, put on the new. အဝဲန့ၣ်မ့ၢ်ဝဲဒၣ် တၢ်နီၤဖးတၢတခါန့ၣ်လီၤ. တၢ်ခံခါတခါအံၤန့ၣ် ပမ့ၢ်ဆီတလဲပသးန့ၣ် အဝဲအံၤန့ၣ်န့ၣ် ကစၢ်ယွၤန့ၣ် မ့ၢ်တၢ်ဘၣ်ကစၢ်ယွၤအသး ဒီးကစၢ်ယွၤကအိၣ်ဒီးပှၤ ကဆိၣ်ဂ့ၤပှၤန့ၣ်လီၤ. အဃိသတးန့ၣ် တၢ်နီၤဖးခံခါတခါန့ၣ် ယအဲၣ်ဒိးတဲပိာ်ထွဲလၢမ့ၢ်ဝဲဒၣ် for everyone who needs a second chance. ပှၤကိးဂၤဒဲးလီၤ. ပှၤကိးဂၤဒဲးန့ၣ် လိၣ်ဘၣ်ဝဲဒၣ် တၢ်ခွဲးတၢ်ယာ်ခံဘျီတဘျီ လၢပတၢ်အိၣ်မူအပူၤန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ် ပကထံၣ်ဘၣ်လၢ အါတက့ၢ် ပှၤလၢအဆီတလဲအသး ဒီးဒိးန့ၢ်ဘၣ်က့ၤဝဲဒၣ် တၢ်ခွဲးတၢ်ယာ်ခံဘျီတဘျီအဂ့ၢ်သ့ၣ်တဖၣ်အိၣ်အါမး. ဒီးအဃိသတးန့ၣ်န့ၣ် ပကသ့ၣ်ညါဘၣ်လၢကစၢ်ယွၤန့ၣ် မ့ၢ်စ့ၢ်ကီးဝဲဒၣ် တၢ်ခွဲးတၢ်ယာ်ခံဘျီတဘျီအကစၢ်န့ၣ် ပတဲပဝဲသ့န့ၣ်လီၤ. ဘၣ်ဆၣ်ပမ့ၢ်ကွၢ်က့ၤပဝဲသ့ၣ် ပတၢ်အိၣ်မူ ပမ့ၢ်ဆိကမိၣ်ဒ်ခံဘျီတဘျီတကးဘၣ်, တဘျီတခီၣ်ကအိၣ်သၢဘျီတဘျီ လွံၢ်ဘျီတဘျီ, ဘၣ်တဘၣ်ကိးညါလၢအဘျီလၢအကယၤဘျီတဘျီန့ၣ် ကအိၣ်ဝဲဒၣ်န့ၣ်လီၤ. အဃိသတးန့ၣ်န့ၣ် ပမ့ၢ်ကွၢ်က့ၤ ပမ့ၢ်ဟ့ၣ်တၢ်ဒိန့ၣ် ပမ့ၢ်ကွၢ်စီၤအၤဘြၤဟၣ် အဝဲန့ၣ် ဘၣ်တၢ်သ့ၣ်ညါအီၤ ဘၣ်တၢ်ကိးအီၤလၢတၢ်နးအပၢ်လီၤ. ဘၣ်ဆၣ်န့ၣ် ပကထံၣ်ဘၣ်လၢ အဝဲအတၢ်နာ်တအိၣ်လၢကစၢ်ယွၤအပူၤ လၢကစၢ်ယွၤန့ၣ် ကဒီသဒၢအီၤ ကမၤစၢၤအီၤ ကမၤစၢၤအီၤဘၣ်. အဃိသတးန့ၣ် ပကထံၣ်ဘၣ်လၢအဝဲဒၣ် တဲဝဲဒၣ်လၢ အမါန့ၣ် အဝဲလီတၢ် အမါန့ၣ် တမ့ၢ်အမါဘၣ် မ့ၢ်ဒၣ်အဒီပုၢ်ဝဲၢ်မုၣ်လီၤ. ပကထံၣ်ဘၣ်လၢ တၢ်မၤအသး ဒ်သိးအဝဲအိၣ်ဝဲဒၣ် ဒီးဒ်န့ၣ်အသိးန့ၣ် ပကထံၣ်ဘၣ်စီၤမိၤၡ့ မ့ၢ်ပှၤလၢအမံၤဟူသၣ်ဖျါလီၤ. အဝဲစ့ၢ်ကီး မၤသံဘၣ်ဝဲဒၣ် ပှၤအဲၤကူပတူးတဂၤ, ပသ့ၣ်ညါဘၣ်လၢ မၤကမၣ်ဘၣ်တၢ်အိၣ်, ဒီးဒ်န့ၣ်အသိးစီၤယိၤနါ အဝဲစ့ၢ်ကီးန့ၣ် ဃ့ၢ်ကွံာ်ဝဲဒၣ်လၢ ကစၢ်ယွၤဟ့ၣ်အီၤမူဒါအပူၤ, ဒီးဒ်န့ၣ်အသိးန့ၣ် နီၢ်ရၤဃးစ့ၢ်ကီးန့ၣ် အဝဲမ့ၢ်ပှၤလၢ မၤတ့ၢ်တၢ်မၤလၢအဆါလီၤအီၣ်သး အဝဲမၤတ့ၢ်တၢ်မၤဒ်န့ၣ်လီၤ. ဒီးဒ်န့ၣ်အသိးန့ၣ် စီၤဒၤဝံး ပကသ့ၣ်ညါဘၣ်လၢ တဲဝဲဒၣ် မၤသံပှၤဝၤ ဒီးဟံးန့ၢ်ပှၤအမါ အိမ်ထောင်ရေးဖောက်ပြန်မှု အဝဲအံၤန့ၣ် အဝဲမၤဘၣ်ဝဲဒၣ်. အဃိသတးန့ၣ် ပကထံၣ်ဘၣ်လၢ ပှၤသ့ၣ်တဖၣ်အံၤန့ၣ် တဂၤစုာ်စုာ်အပူၤန့ၣ် အဝဲသ့ၣ်မ့ၢ်ပှၤသ့ၣ်တဖၣ်လၢအမံၤဟူသၣ်ဖျါ လၢလံာ်စီဆှံအပူၤစ့ၢ်ကီး ပကထံၣ်ဘၣ်နီၤ ဘၣ်တၢ်ပာ်ဖျါအဂ့ၢ်အါမး လၢလံာ်စီဆှံအပူၤနီၤ အဝဲသ့ၣ်မၤကမၣ်တၢ် ပီၢ်ယၢ်လီၤက့ၤအသး သ့ၣ်ညါလီၤက့ၤအသး အဃိသတးန့ၣ် ပကထံၣ်ဘၣ်လၢကစၢ်ယွၤဆိၣ်ဂ့ၤက့ၤအီၤ ပတဲလၢဒိးန့ၢ်ဘၣ်က့ၤကဒီး တၢ်ခွဲးတၢ်ယာ်ခံဘျီတဘျီ လၢအဝဲသ့ၣ်အတၢ်အိၣ်မူအပူၤ ဒ်သိးမ့ၢ်ပတဲ ခံဘျီတဘျီတကးမး သၢဘျီတဘျီ လွံၢ်ဘျီတဘျီကအိၣ်ဝဲဒၣ်န့ၣ်လီၤ. အဃိသတးန့ၣ်န့ၣ် ဖဲအံၤလၢတၢ်အံၤအဃိန့ၣ် ပကထံၣ်ဘၣ် ပကစၢ်ယွၤလၢပမၤအီၤတဂၤစ့ၢ်ကီးန့ၣ် ဘၣ်သးလၢ ဘၣ်ဟ့ၣ်တၢ်လၢတၢ်ခွဲးတၢ်ယာ်ခံဘျီတဘျီအဂ့ၢ်န့ၣ်လီၤ. ပမ့မ့ၢ်ဘၣ်ဖုးပှၤလၢပှဲၤဃာ်ဒီးကစၢ်ယွၤအတၢ်ဆိၣ်ဂ့ၤ ဒိးန့ၢ်ဘၣ်ကစၢ်ယွၤအတၢ်ဆိၣ်ဂ့ၤဒ်န့ၣ် တမ့ၢ်လၢ ပကဒိးန့ၢ်ဘၣ်တၢ်ခွဲးတၢ်ယာ်ခံဘျီတဘျီအံၤအဂီၢ်ဘၣ်. တနီၤနီၤဒုးကအိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့နီၤ ဒ်ပမ့ၢ်ပှၤဟီၣ်ခိၣ်ဖိဒုးန့ၣ် ပအၢၣ်လီၤပသး အလီၢ်အိၣ်လၢပကဘၣ်ဒိးန့ၢ်တၢ်ခွဲးတၢ်ယာ်ခံဘျီတဘျီအံၤန့ၣ်လီၤ. ဘၣ်ထွဲဒီးတၢ်ဂ့ၢ်အံၤစ့ၢ်ကီးန့ၣ်လီၤ. လၢပမ့ၢ်ကွၢ်လီၤတၢ်အဒိလၢ စီၤယိၤဘးအတၢ်အိၣ်မူအပူၤန့ၣ် ပကထံၣ်ဘၣ်လီၤ. ပကမၤန့ၢ်ဘၣ်ဝဲဒၣ်တၢ်ဟ့ၣ်ကူၣ် ပကမၤန့ၢ်ဘၣ်ဝဲဒၣ်တၢ်မၤလိ အဂ့ၤကတၢၢ်လၢအဝဲအတၢ်အိၣ်မူအတၢ်လဲၤခီဖျိ လၢဒ်သိးပကဒိးန့ၢ်ဘၣ်က့ၤ တၢ်လၢအလီၤမၢ်ဒီးပှၤတဖၣ် ဒီးပကက့ၤတုၤအိၣ်ဒ်ယွၤတိာ်ပာ် ပာ်စၢၤတၢ်လၢပတၢ်အိၣ်မူအပူၤ အဖဲအံၤစ့ၢ်ကီးန့ၣ် မ့ၢ်ဝဲဒၣ်တၢ်လၢ ပကဘၣ်တီဒီးကစၢ်ယွၤလၢတၢ်ကီတၢ်ခဲအဆၢကတီၢ်အပူၤ chance ခံဘျီတဘျီဒ်န့ၣ် ကစၢ်ယွၤကဟ့ၣ်ပှၤန့ၣ်လီၤ. ယိၤဘးအဆၢဒိၣ် 11 အဆၢဖိ 13, 18 အဝဲနီၤ ထီတစဲး ဘၣ်ဆၣ်သနာ်က့ ပကဟံးန့ၢ်ကဒီးတၢ်ဂံၢ်တၢ်ဘါဖဲအံၤန့ၣ်လီၤ. နမ့ၢ်ကတဲာ်ကတီၤနသး ဒီးယူာ်ထီၣ်နစုဆူယွၤအအိၣ်ဒီး, တၢ်အၢမ့ၢ်အိၣ်လၢနစုပူၤဒီး ကွံာ်တ့ၢ်ကွံာ်လၢ ကွံာ်တ့ၢ်ကွံာ်ဆူအယံၤတက့ၢ်. ဒီးဒုးအိၣ်ဒုးဆိးတၢ်အၢတၢ်သီလၢနနဲပူၤတဂ့ၤ. တုၤနုၤတစုနကမိၣ်ထီၣ်နမဲာ် အမဲာ်တအိၣ်ဘၣ်, ဒီးနကအိၣ်ခၢၣ်သနၢၣ် ဒီးတပျံၤဘၣ်တၢ်ဘၣ်. အဂ့ၢ်ဒ်အံၤ, နကသးပ့ၤနီၣ်နတၢ်ကိၢ်တၢ်ဂီၤ ဒ်ထံလၢအယွၤလီၤကွံာ်အသိးန့ၣ် နကသ့ၣ်နီၣ်ထီၣ်က့ၤအီၤလီၤ. ဒီးနသးသမူကထီၣ်လၢမုၢ်ထူၣ်အဖီခိၣ်လီၤ. နတၢ်ခံးန့ၣ်ကကဲထီၣ်ဒ်မုၢ်ဂီၤအသိးန့ၣ်လီၤ. ဒီးနကအိၣ်ဒီးနသူၣ်မံသးမံလီၤ. အဂ့ၢ်ဒ်အံၤ, တၢ်မုၢ်လၢ်န့ၣ်ကအိၣ်ဝဲလီၤ. မ့ၢ်လံ, နတကွၢ်တရံးဒီးအိၣ်ဘှံးခၢၣ်သနၢၣ်, နကမံလီၤစ့ၢ်ကီးဒီးတၢ်တမၤပျံၤဘၣ်နၤဘၣ်, ဒီးပှၤအါဂၤကကတိၤတၢ်မုာ်မုာ်ဒီးနၤလီၤ. ပမ့ၢ်ဆိကမိၣ်ထံ လံာ်စီဆှံတဆၢအံၤနီၤ ပမ့ၢ်ဖးဒ်န့ၣ် ပနၢ်ပၢၢ်ဝဲန့ၣ်လီၤ. ပကထံၣ်ဘၣ်လၢ တၢ်အၢၣ်လီၤအီလီၤလၢအလီၤလိၢ်လီၤလးမးလၢ ပှၤလၢအပီၢ်ယၢ်လီၤက့ၤအသးအဂီၢ် လၢကဒိးန့ၢ်ကဒီးတၢ်ခွဲးတၢ်ယာ်အသီန့ၣ်လီၤ. လိၣ်ဒၣ်လီၤလၢပဝဲသ့ၣ်တဖၣ် ပကဆိကမိၣ်လီၤက့ၤပသး, ပကဟဲက့ၤခါဃီၤဆူကစၢ်ယွၤအအိၣ်, ဒီးခီဖျိလၢတၢ်သူၣ်ဒူသးဒူ ဒီးအိၣ်ဒီးတၢ်မုၢ်လၢ်လၢအပှဲၤပူၤန့ၣ် ပကကွၢ်ဆၢၣ်မဲာ်ကဒီး ပတၢ်အိၣ်မူဆူမဲာ်ညါ လၢတၢ်ကမၤအသးဒီးပှၤသ့ၣ်တဖၣ် လၢဟီၣ်ခိၣ်ချၢအံၤန့ၣ် ကန့ၢ်ဝဲန့ၣ်လီၤ. ဒီးပမ့ၢ်အဲၣ်ဒိးအိၣ်မူလဲၤကဒီးဒ်ယွၤအတၢ်တိာ်ပာ် လၢအဒိၣ်အမုၢ် လၢအလီၤလိၢ်လီၤလးလၢပဂီၢ်ဒ်န့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်ကးတံာ်ဃာ် ပတၢ်အိၣ်မူအလီၢ်လံၤအပဲတြီလၢပတၢ်အိၣ်မူအပူၤန့ၣ်လီၤ. ခီပညီန့ၣ် လၢတၢ်နာ်ယွၤအပူၤ ပကလဲၤကဒီးဆူမဲာ်ညါ အိၣ်မူကဒီးဆူမဲာ်ညါကန့ၢ်အဂီၢ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်ပာ်တ့ၢ်ကွံာ် တၢ်လၢ တၢ်အိၣ်မူသကဲးပဝးလၢအတဂ့ၤ ပကဘၣ်စူးကွံာ်တ့ၢ်အီၤ ပတၢ်ပာ်သူၣ်ပာ်သးသ့ၣ်တဖၣ်, ပတၢ်သးတမုာ်ပှၤဂၤသ့ၣ်တဖၣ်, ပတၢ်ကမၣ်တဖၣ်, ပတၢ်စၢဃာ်တၢ်တဖၣ်, ပတၢ်သးက့ၣ်သးကါသ့ၣ်တဖၣ်န့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်ကးတံာ်ဃာ်က့ၤအီၤ, ပတဘၣ်မၢအဟဲပိာ်ထွဲပခံလၢပတၢ်အိၣ်မူဆူမဲာ်ညါခီလၢၤဘၣ်. ယၡါယၤအဆၢဒိၣ် 43 အဆၢဖိ 18, 19 န့ၣ် တဲဝဲဒၣ် တၢ်လၢအခီၣ်ထံးတဖၣ် သ့ၣ်နီၣ်ထီၣ်က့ၤအီၤတဂ့ၤ, ဒီးတၢ်လၢပျၢၤလၢသီတဖၣ် ဆိကမိၣ်လၢအဂ့ၢ်တဂ့ၤ, ကွၢ်ကွၢ်, ယမၤတၢ်အသီတမံၤလီၤ. ခဲကနံၣ်အံၤကမဲထီၣ်လီၤ, သုတသ့ၣ်ညါဘၣ်ဧါ. မ့ၢ်မးယကပာ်ကျဲလၢပှၢ်မုၢ်ကနၢ, ဒီးထံကျိတဖၣ်လၢမံခိၣ်သိၣ်လၣ်လီၤ. ပတၢ်အိၣ်မူအလီၢ်လံၤအပူၤကွံာ်တဖၣ် လၢအတဂ့ၤသ့ၣ်တဖၣ်န့ၣ် ပတၢ်အိၣ်မူလၢအခံသူယူၢ်ကလာ် ကအိၣ်ဝဲဒၣ်လီၤ. တၢ်သ့ၣ်တဖၣ်အံၤန့ၣ် ကဟဲကပီၤထီၣ်က့ၤဒ်မုၢ်အတၢ်ကပီၤ, ဟဲကပီၤထီၣ်လၢဂီၤထီၣ်သၢအတၢ်ကပီၤအသိးန့ၣ်လီၤ. ဒီးပတၢ်တူၢ်ဘၣ်လၢအခၣ် လၢအဒိၣ်အယိာ်သ့ၣ်တဖၣ်န့ၣ် အမဲာ်မုၢ်ခိၣ်သ့ၣ်တဖၣ်အံၤန့ၣ် ပတဲလၢ တၢ်ကိၢ်တၢ်ဂီၤမဲာ်မုၢ်ခိၣ်သ့ၣ်တဖၣ်အံၤအပူၤန့ၣ် ထံမူကျိဖိသ့ၣ်တဖၣ်န့ၣ် ကဟဲအိၣ်ထီၣ်ဝဲဒၣ်န့ၣ်လီၤ. ခီဖျိလၢကစၢ်ယွၤန့ၣ် အိၣ်ဒီး အဝဲဟ့ၣ်ပှၤတၢ်ခွဲးတၢ်ယာ်ခံဘျီတဘျီ, တၢ်ခွဲးတၢ်ယာ်အသီအသီသ့ၣ်တဖၣ်လၢ အဝဲကဆိၣ်ဂ့ၤပှၤအဃိန့ၣ်လီၤ. အလီၢ်အိၣ်လၢပကဘၣ်ပီၢ်ယၢ်လီၤပသးန့ၣ်လီၤ. အဃိသတးန့ၣ်န့ၣ် ပတၢ်ဟ့ၣ်ဂံၢ်ဟ့ၣ်ဘါခိၣ်တီန့ၣ် သ့ၣ်ညါလီၤက့ၤပသး ဒ်န့ၣ်အသိးန့ၣ် ပတဲလၢ ပီၢ်ယၢ်လီၤက့ၤပသးန့ၣ် ပတဲသ့ ခီဖျိလၢ ပကဘၣ်ဘ့ၣ်လီၤကွံာ်တၢ်အလီၢ်လံၤဒီးကူထီၣ်သိးထီၣ်က့ၤတၢ်အသီ, ခီပညီန့ၣ် ပာ်တ့ၢ်ကွံာ် ပတၢ်အိၣ်မူသကဲးပဝး တၢ်ပာ်သူၣ်ပာ်သးလၢအတဘၣ်ကစၢ်ယွၤအသးသ့ၣ်တဖၣ် ဒီးအိၣ်မူက့ၤတၢ်အိၣ်မူလၢအသီ, ဒီးတၢ်နီၤဖးခံခါတခါန့ၣ် ပှၤကိးဂၤန့ၣ် လိၣ်ဘၣ်တၢ်ခွဲးတၢ်ယာ်ခံဘျီတဘျီန့ၣ်လီၤ. ပမ့ၢ်ပီၢ်ယၢ်လီၤက့ၤပသးန့ၣ် မ့ၢ်တၢ်ဘၣ်ကစၢ်ယွၤအသး, ဒီးကစၢ်ယွၤန့ၣ်ကတူၢ်လိာ်ပှၤ, ကဆိၣ်ဂ့ၤပှၤ, ဒီးပဝဲသ့ၣ်တဖၣ်န့ၣ် ပကအိၣ်မူဘၣ်လၢတၢ်သဘျ့, မ့ၢ်လၢတၢ်ဘၣ်ကစၢ်ယွၤအသးအဃိသတးန့ၣ် ပထံပကီၢ်ဒီးကမုာ်ကခုၣ်ထီၣ်လီၤ. ဒီးဒ်န့ၣ်အသိးန့ၣ် ဟီၣ်ခိၣ်တဘ့ၣ်အံၤန့ၣ် ကမုာ်ကခုၣ်ထီၣ်ဝဲဒၣ်လၢ ပတၢ်အိၣ်မူအပူၤန့ၣ်လီၤ. အဝဲအံၤန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဒုးသ့ၣ်နီၣ်ထီၣ်လၢမုၢ်တဂီၤညါအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုးလီၤ.